ဆၢကတီၢ်လၢကဘၣ်တဲန့ၢ်သုလၢ နံၣ်ထီၣ်သီကဲထီၣ်အဂ့ၢ်နီၤ ခိၣ်တီအိၣ်ဒ်န့ၣ်နီၤ. သနာ်က့န့ၣ် တၢ်ချံလၢယတဲန့ၣ်နီၤ ဆၢဂ့ၤဆၢဝါဘၣ်သုကိးဂၤဒဲးလၢ ကညီနံၣ်ထီၣ်သီအမုၢ်နံၤ ယဟဲစိာ်န့ၢ်သုတၢ်အီၣ်ကူၣ်အီပှဲၤ တၢ်အိၣ်ဆူၣ်အိၣ်ချ့ကိးဂၤဒဲးတက့ၢ်နီၤ. အဝဲန့ၣ်လၢ ယဟဲစိာ်စ့ၢ်ကီးတၢ်ဆၢဂ့ၤဆၢဝါလၢအိၣ်လံဆူ ကညီတဝၢဃုာ်ဒီး ပဝဲဒၣ် အဝဲန့ၣ် ကညီတဝၢကီၢ်နီၣ်ဝ့နီၤ တၢ်ဆၢဂ့ၤဆၢဝါသ့ၣ်တဖၣ်န့ၣ်လီၤ. အဃိဒီးတဂီၤညါအံၤန့ၣ် ယသးခုဒိၣ်မးလၢယဘၣ်တဲဝဲဒၣ်ကညီ နံၣ်ထီၣ်သီကဲထီၣ်အဂ့ၢ်နီၤ. သနာ်က့န့ၣ် တၢ်လၢယကတဲအီၤန့ၣ် တမ့ၢ်ဒ်န့ၣ်ဘၣ်နီၤ. ကညီနံၣ်ထီၣ်သီကဲထီၣ်န့ၣ် လၢပျၢၤလံၤလံၤ ပှၤကညီဖိသ့ၣ်တဖၣ်မၤဝဲဒၣ် နံၣ်ထီၣ်သီလၢပျၢၤလံၤလံၤလံ. သနာ်က့တၢ်လၢယကတဲန့ၣ် ကညီနံၣ်ထီၣ်သီ အမုၢ်နံၤန့ၣ်နီၤ မ့ၢ်ဝဲဒၣ်မုၢ်နံၤတနံၤလၢ အဝဲအမ့ၢ်ဝဲဒၣ်နံၤသဘျ့လၢအဖိးဒီးသဲစးကဲထီၣ်အဂ့ၢ်လၢကီၢ်ပယီၤအပူၤနီၤ. အဝဲန့ၣ် ယအဲၣ်ဒိးယကတဲပၠးသုဒ်န့ၣ်. အဃိဒီးတချုးလၢယလဲၤလၢယတၢ်တဲဒံးဘၣ်န့ၣ်နီၤ ယကဒုးနဲၣ်သုအဆိကတၢၢ်န့ၣ် တနံၣ်ညါအံၤန့ၣ်နီၤ ကညီနံၣ်ထီၣ်သီ 2764 နံၣ်နီၤ 2764 နံၣ်န့ၣ် ဟဲကဲထီၣ်အသးဒ်လဲၣ်န့ၣ်နီၤ. ဘၣ်မနုၤလၢ ပကညီနံၣ်ထီၣ်သီန့ၣ် အါန့ၢ်ဒံးခရံာ်နံၣ်ထီၣ်သီလဲၣ်န့ၣ်နီၤ ပကလဲၤက့ၤအီၤလၢတၢ်စံၣ်စိၤတဲစိၤနီၤ. ပှၤကညီ အဝဲအခိၣ်နၢ်တဂၤလၢအကွဲးကညီတၢ်စံၣ်စိၤတဲစိၤနီၤ အိၣ်ဝဲဒၣ်လၢတီအူတပၤနီၤ ပကိးလၢသရၣ်စီၤအီၤလးနီၤ အဝဲကွဲးဝဲကညီ အဝဲန့ၣ်အတၢ်စံၣ်စိၤတဲစိၤန့ၣ်နီၤ အဝဲ တဲဝဲဒၣ်ကညီဖိန့ၣ် ဟဲလီၤလၢဝဲန့ၣ်နီၤ လၢကလံၤထံးတပၤနီၤ အဝဲဟဲလီၤဆူကီၢ်ပယီၤန့ၣ် အဆိကတၢၢ်တဝီဖဲ 700 ဝဲန့ၣ် BC နီၤ တချုးလၢခရံာ်နံၣ်န့ၣ်ဘၣ်န့ၣ် 739 နံၣ်အဃိန့ၣ်နီၤ အဝဲကညီအတၢ်အနံၣ်အလါတၢ်ထိၣ်တၢ်ဒွးန့ၣ် တုၤဃီၤဝဲဒၣ်လၢ 2764 နံၣ်လီၤ. ဘၣ်မနုၤလဲၣ်န့ၣ် 739 နံၣ်န့ၣ် နမ့ၢ်ပာ်ဖှိၣ်ဒီး 2024 န့ၣ် အအိၣ်ဝဲဒၣ် 2763 နံၣ်. နဖဲအံၤန့ၣ် ဘၣ်မနုၤလၢ 2764 နံၣ်လဲၣ်န့ၣ်နီၤ တနံၣ်ညါအံၤန့ၣ် ကညီနံၣ်ထီၣ်သီဘၣ်ဝဲခံဝီနီၤ ဘၣ်ဝဲဒၣ်လၢ January တဝီဒီးဘၣ်ခဲအံၤတဝီန့ၣ် တခီဒ်လၢ 2025 တဝီဘၣ်အဃိန့ၣ် ပမ့ၢ်ပာ်ဖှိၣ်ကဒါအံၤဒီးတၢ်န့ၣ် ပှဲၤထီၣ်ဝဲဒၣ် 2764 နံၣ်လီၤ. အဝဲန့ၣ်န့ၣ် အဝဲန့ၣ် အခီၣ်ထံးတထံၣ်လၢယအဲၣ်ဒိးတဲပၠးသုန့ၣ် ဘၣ်မနုၤလၢ အဝဲန့ၣ် ကညီနံၣ်ထီၣ်သီန့ၣ် အဝဲအိၣ်ဝဲဒၣ်အနံၣ် 2000 ဘျဲၣ်လဲၣ်န့ၣ် တၢ်ဂ့ၢ်မိၢ်ပှၢ်န့ၣ် တၢ်ဟံးန့ၢ်ဝဲဒၣ်လၢ ကညီဖိဟဲလီၤဝဲဒၣ်လၢကီၢ်ပယီၤအဆိကတၢၢ်တဝီလၢ 739 နံၣ်န့ၣ်လီၤ. တၢ်ဂ့ၢ်လၢယကတဲခံထံၣ်တထံၣ်န့ၣ်နီၤ ဘၣ်ဃးက့ၤလၢ ကညီနံၣ်ထီၣ်သီန့ၣ် လၢကီၢ်ပယီၤအပူၤန့ၣ် တၢ်ပာ်ပနီၣ်အီၤဒ်သိး အဝဲန့ၣ် public holiday နီၤ အကဲဝဲဒၣ်နံၤသဘျ့လၢအဖိးဒီးသဲစးတနံၤနီၤ အဂ့ၢ်အကျိၤကဲထီၣ်သးဒ်လဲၣ်နီၤ. ပမ့ၢ်က့ၤတဲဒၣ်ဂ့ၤ တၢ်ဂ့ၢ်တၢ်ကျိၤဝဲန့ၣ်န့ၣ်နီၤ အကဲဝဲဒၣ်န့ၣ် ပကဘၣ်လဲၤလၢအခီၣ်ထံးခီၣ်ဘိလီၤ. လၢညါခီန့ၣ် ပှၤကညီဖိန့ၣ် အမၤနံၣ်ထီၣ်သီန့ၣ် ဟီၣ်ကဝီၤတလိၣ်န့ၣ်မၤဝဲတနံၤ ဟီၣ်ကဝီၤတလိၣ်န့ၣ် ပှၤလၢထံတၢ်စွ့တပၤမၤတနံၤ ပှၤလၢမုၢ်ထီၣ်တပၤမၤတနံၤ ပှၤလၢပအိၣ်လၢဖၣ်ပူၣ်ကစၢၢ်ကျါတပၤ ပမၤတနံၤ မၤဝဲတဒ်သိးဘၣ်. မၤဝဲတဒ်သိးအဖီခိၣ်ဒီး အကဲဝဲဒၣ် ပတဲလဲၣ်န့ၣ် ခီဖျိလၢဟီၣ်ကဝီၤလီၤဆီအဃိန့ၣ်ဒီး ပကက့ၤကွၢ်က့ၤဒီးဝဲဒၣ်လၢခံန့ၣ် ဘၣ်မနုၤလၢပပာ်ပနီၣ် တၢ်ပာ်ပနီၣ်က့ၤအီၤလၢ လါသလ့ၤထီၣ်တသီလၢ အမ့ၢ်ဝဲဒၣ်ကညီနံၣ်ထီၣ်သီအမုၢ်နံၤလဲၣ်န့ၣ် အကဲထီၣ်အသးဒ်အကျိၤန့ၣ် ယကတဲပၠးသုတဆီဆီ သရၣ်ကစီဒီဒ်ဟ့ၣ်ယၤတၢ်ဆၢကတီၢ်အါမး နယကကျဲးစၢးတဲအီၤလၢအရှဲကတၢၢ်ဒီး အဖုၣ်ကတၢၢ်နီၤ နကယံာ်တစဲးအတသ့ၣ်ညါဘၣ်နီၤ. အဃိန့ၣ်ဒီး ပမ့ၢ်က့ၤကဒါက့ၤလၢတၢ်ဂ့ၢ်တၢ်ကျိၤယံၤန့ၣ် ပကဘၣ်လဲၤကဒါက့ၤအီၤလၢကညီတၢ်စံၣ်စိၤတဲစိၤနီၤ. အဝဲန့ၣ်န့ၣ် ပှၤ ဖဲ 1881 နံၣ်န့ၣ်န့ၣ်နီၤ ကညီတၢ်ကရၢကရိအိၣ်ထီၣ်ဝဲတဖု ပကိးဝဲဒၣ်လၢဒီကလုာ်ကရၢ အကဲဝဲဘၣ်တၢ်ကရၢကရိထီၣ်လၢ Doctor ထံသးပၠးဒီးအသကိးတဖၣ် ဒီး လၢကိၤလၤဝါကိးဝဲဒၣ်လၢ KNA နီၤ Karen National Association နီၤ အကဲဝဲန့ၣ် အဝဲသ့ၣ်န့ၣ်န့ၣ် အိၣ်ဝဲဒၣ်အတၢ်တိာ်တခါ လၢကညီဖိန့ၣ် အမဲာ်ကဘၣ်စိာ်ဘၣ် အဝဲန့ၣ် စိာ်ထီၣ်ဝဲဒၣ်လၢထံရူၢ်ကီၢ်သဲးမ့ၢ်ဂ့ၤ, လၢတၢ်မၤလိမၤဒိးမ့ၢ်ဂ့ၤ, လၢတၢ်သိၣ်လိမၤယုၤမ့ၢ်ဂ့ၤဒီး လၢလုၢ်လၢ်သထူသနူလၢတၢ်ကဟံးဂၢၢ်ပာ်ကျၢၤက့ၤအီၤအဂီၢ်, အဝဲသ့ၣ်အတၢ်မညိၣ်ဝဲန့ၣ်န့ၣ်, အဝဲန့ၣ်အဆိကတၢၢ်န့ၣ် သရၣ်ထံသးပၠး ဘၣ်မနုၤလၢယက့ၤတဲလၢ KNA အဂ့ၢ်လဲၣ်န့ၣ်နီၤ, ပယီၤတၢ်ကတိၤအိၣ်ဝဲဒၣ် ကယဲၢ် နိုင်ငံရေးအစ ဒီကလုာ်အကါ, ကညီအတၢ်ထံရူၢ်ကီၢ်သဲးအဂ့ၢ်အကျိၤခဲလၢာ်န့ၣ် ဟဲကဲထီၣ်သးလၢဒီကလုာ်အဃိန့ၣ်လီၤ. အဝဲန့ၣ်တၢ်တထံၣ် ခံထံၣ်တထံၣ်န့ၣ် ပကလဲၤဆူညါတတီၤဒီး ဒီး KNA အကရၢခိၣ်ခံဂၤတဂၤ လၢအမ့ၢ်ဝဲဒၣ် Doctor စၢ်စံဖိအစိၤန့ၣ်နီၤ, အဝဲအိၣ်ဒီးအတၢ်ပညိၣ်သၢခါ ကညီဒီကလုာ် အဝဲကရၢဝဲအံၤန့ၣ် ကမၤကဒုးအိၣ်ထီၣ်ဝဲဒၣ်တၢ်သၢမံၤတၢတမံၤန့ၣ် ဒ်သိးပကဲထီၣ်ပှၤကလုာ်တကလုာ်ကသ့အဂီၢ် ဒီးအဝဲန့ၣ်ကဖျါအဂီၢ်န့ၣ် တၢ်လၢအလိၣ်ဒိၣ်ကတၢၢ်န့ၣ် ပဒီကလုာ်အတၢ်သးဝံၣ် national anthem ပကိးဒၣ် ပမ့ၢ်ကိးလၢတၢ်ကတိၤမုၢ်ဆ့ၣ်မုၢ်ဂီၤ national song ဒီကလုာ်တၢ်သးဝံၣ်, ဒီးခံခါတခါလၢတၢ်လၢပကြၢးအိၣ်န့ၣ် national flag ကညီ ဒီကလုာ်အနီၣ်တယၢ်, ဒီးသၢခါတခါန့ၣ်န့ၣ် အဝဲသ့ၣ်တၢ်လၢအမိၣ်န့ၢ်သးလီဝဲန့ၣ်န့ၣ် အဲၣ်ဒိးဃ့ထီၣ်ဝဲဒၣ် နံၤသဘျ့တနံၤလၢကညီဖိအဂီၢ်န့ၣ် အဝဲသ့ၣ်အဲၣ်ဒိးဃ့ထီၣ်ဝဲဒၣ် အဝဲန့ၣ် Karen National Day ကညီဒီကလုာ်အမုၢ်နံၤ အိၣ်ဝဲဒ်န့ၣ် အတၢ်တိာ်သၢထံၣ်န့ၣ်, ဒီးယကတဲက့ၤလၢအဖုၣ်လီၤ သရၣ်ကစီဒီဒုးမ့ၢ်ယတဲကုာ်ဒီးနီၣ်တယၢ်ဂ့ၢ်တဘၣ်နၤ ယတတဲဘၣ် ယကတဲအီၤလၢတစဲးဖိလီၤ. အကဲဝဲတၢတထံၣ်န့ၣ် တၢ်အိၣ်ဒီးကညီအဒီကလုာ်အတၢ်သးဝံၣ် 1928 နံၣ်န့ၣ် ပှၤကွဲး lyrics တၢ်သးဝံၣ်အဖျၢၣ် အဝဲန့ၣ် ပဒိၣ်စီၤသးအ့ကၠံ လၢအမၤတၢ်လၢပဒိၣ်အပူၤ အဝဲကွဲးဒၣ်ဒီကလုာ်တၢ်သးဝံၣ် lyrics ဒီးပှၤလၢအကွဲးန့ၢ်အဆူန့ၣ်မ့ၢ်ဝဲဒၣ်သရၣ်စၣ်ဘၣ် သရၣ်ဒိၣ်စၣ်ဘၣ်လီၤ. အဝဲန့ၣ် သုမ့ၢ်ကွၢ်ဒၣ်လၢ အဝဲန့ၣ် ဘျၢထံခရံာ်ဖိ အလံာ်သးဝံၣ်အပူၤန့ၣ် အကွဲးဃုာ်စ့ၢ်ကီးနီၤ ပှၤကွဲးတၢ်သးဝံၣ်န့ၣ် စီၤသးအ့ကၠံ ဒီးအဝဲန့ၣ် စီၤစၣ်ဘၣ် အိၣ်ဝဲဒ်န့ၣ်. အဃိန့ၣ်ဒီးပသ့ၣ်ညါလၢ ကညီဒီကလုာ်အတၢ်သးဝံၣ်န့ၣ် ဘၣ်တၢ်ကွဲးအီၤလၢ 1928, ဒီးခံခါတခါန့ၣ် ကညီဒီကလုာ်အနီၣ်တယၢ်, ကညီဒီကလုာ်အနီၣ်တယၢ်န့ၣ် ကကဲထီၣ်အဂီၢ်န့ၣ် ကညီဖိတၢ်ဘိးဘၣ်ရၤလီၤ KNA နီၤ ဘိးဘၣ်ရၤလီၤလၢကညီဖိခဲလၢာ်လၢအအိၣ်ဝဲဒၣ်လၢ ဝဲန့ၣ်ကီၢ်ပယီၤပူၤခဲလၢာ်န့ၣ် လၢ ကတ့ထီၣ်ဝဲဒၣ် နီၣ်တယၢ်အဂီၤဒီး ကဆှၢထီၣ်ဝဲဒၣ်ဆူ ဝဲန့ၣ်ကညီဒီကလုာ်ကရၢအအိၣ် လၢတၢ်ကထုးထီၣ်ဝဲဒၣ်ကညီနီၣ်တယၢ်, ဒီးပကတဲလၢအဖုၣ်လီၤ. တၢ်ဆှၢထီၣ်ဝဲနီၣ်တယၢ်အဒိအဘ့ၣ် 100, ဒီးတၢ်ဟံးန့ၢ်ဝဲသၢဘ့ၣ်လီၤ, သၢဂၤလီၤ, ပှၤသၢဂၤတၢ်လီၤ. အဝဲန့ၣ်နီၣ်ဂံၢ် 1 ဒီး 2, 3 လီၤ. ပှၤန့ၢ်နီၣ်ဂံၢ် 1 န့ၣ်မ့ၢ်ဝဲဒၣ် KNA အနဲၣ်ရွဲၣ်, အဝဲန့ၣ်မ့ၢ်ဝဲဒၣ် မါဘၣ်ခ့, အဝဲန့ၢ်နီၣ်ဂံၢ် 1, ဒီးအဝဲန့ၣ်အိၣ်လၢထံတၢ်ဆွ့ပှၤ, ပှၤန့ၢ်နီၣ်ဂံၢ် 2 န့ၣ် သရၣ်မိၢ်လိၤ, ပှၤလၢအကွဲးကညီအလံာ်ဖး, အအိၣ်ဝဲဒၣ်လၢတီအူနီၤ, ပှၤလၢညါပနီၢ်ဆံးခါပမၤလိဘၣ်ကညီလံာ်ဖးန့ၣ် ပဘၣ်တၢ်ကွဲးလၢသရၣ်ဖိလံၤတ့ သရၣ်မိၢ်လိၤနီၤ, အဝဲန့ၣ်သရၣ်မိၢ်လိၤကွဲးန့ၢ်ဝဲခံဂၤ, ဒီးပှၤန့ၢ်သၢဂၤတဂၤန့ၣ် အဝဲ Doctor ဘၣ်စီဒွ့နီၤ, အဝဲကွဲးဝဲဒၣ်ဒီး အဘ့ၣ် 100 န့ၣ် ပှၤဟံးက့ၤဝဲဒၣ် ပှၤသၢဂၤတၢ်လီၤန့ၣ်န့ၣ် ပှၤဟံးမူဒါလၢ KNA အနဲၣ်ရွဲၣ်လၢက design က့ၤဝဲဒၣ်နီၣ်တယၢ်အဃိန့ၣ်ဒီး အဝဲသ့ၣ် design ထီၣ်ဝဲဒၣ်နီၣ်တယၢ်တဘ့ၣ်အံၤ လၢအိၣ်လၢပမဲာ်ညါအံၤန့ၣ် အိၣ်ဝဲဒၣ်မုၢ်ယဲၢ်ကျိၣ်ဒီးအဝဲန့ၣ်ကျိၣ်ထူ, ဒီးအဝဲန့ၣ်လၢအကျိၣ်အလိၤန့ၣ် အိၣ်ဝဲဒၣ်ဒီးကဆီဒီးဒ့ၣ်တဖၣ်နီၤ, အဝဲန့ၣ် နီၣ်တယၢ်ကဲထီၣ်ဂ့ၢ်ဖုခိၣ်, အဝဲဒၣ်န့ၣ် ကဲထီၣ်ခံခါလံ, အဝဲန့ၣ် KNA အတၢ်ပညိၣ်န့ၣ် ကညီဖိသ့ၣ်တဖၣ်န့ၣ် အမ့ၢ်သူၣ်ဆူၣ်သးဂဲၤဘျီန့ၣ်န့ၣ် အကခွဲးထွဲဘျီန့ၣ် ကဒုးအိၣ်ထီၣ်တၢ်ဂ့ၢ်ကီလၢကီၢ်ပယီၤအဂီၢ်န့ၣ်န့ၣ် အဝဲသ့ၣ်ဟ့ၣ်ကဒါက့ၤတၢ်စံးဆၢတဂၤ, ကညီဒီကလုာ်အမုၢ်နံၤဒီး အဝဲန့ၣ် သုတကြၢး အဝဲပတတူၢ်လိာ်န့ၢ်သုဘၣ် သရၣ်ဂ့ၢ်ဆိကမိၣ်လၢမုၢ်နံၤဂၤ တနံၤနံၤလၢ အဝဲအသုတဒုးအိၣ်ထီၣ်တၢ်လီၤမုၢ်လီၤဖးလၢကီၢ်ပယီၤအပူၤ ဒ်န့ၣ်ဘၣ်န့ၣ် ကညီဒီကလုာ်ကရၢန့ၣ် ဟဲက့ၤအိၣ်ဖှိၣ်ဝဲန့ၣ် Karen National Association ဟဲက့ၤအိၣ်ဖှိၣ်လီၤန့ၣ် အဝဲသ့ၣ်တၢၣ်ပီၣ်ဝဲ ပကမၤ ပကဃုထၢမုၢ်နံၤလၢ်လၢ်လၢ်န့ၣ် အတၢ်ဆၢတဲာ်အိၣ်ထီၣ်ဝဲဒၣ်လဲၣ် ပကဃ့ထီၣ်ဝဲဒၣ်ကညီအနံၣ်ထီၣ်သီ ဆူဝဲပဒိၣ်အိၣ်လၢကပာ်ပနီၣ်န့ၢ်ပှၤကညီအနံၣ်ထီၣ်သီလၢ အမ့ၢ်ဝဲဒၣ်နံၤသဘျ့တနံၤလၢကီၢ်ပယီၤပူၤလၢအဖိးထီၣ်သဲစး ခီပညီကီၢ်ပယီၤပူၤန့ၣ် တုၤမုၢ်မဆါတနံၤလီၤ. အဝဲကညီအနံၣ်ထီၣ်သီန့ၣ် အိၣ်ဝဲဒၣ်လၢ အဝဲန့ၣ် ကီၢ်ပယီၤ ပတဲလဲၣ်န့ၣ် အတၢ်သိၣ်တၢ်သီပူၤန့ၣ် ကညီနံၣ်ထီၣ်သီမုၢ်နံၤန့ၣ် အကဲတယဝ့ၤလီၤ. အကဲဝဲပှၤပာ်မၤဟးဂီၤတန့ၢ်နီတဘျီဘၣ်နီၤ. ကဲအိၣ်ဝဲဒ်န့ၣ် အဝဲဒၣ်အဝဲသ့ၣ်န့ၣ် က့ၤကွဲးဒၣ်လီၤဒီး အဝဲန့ၣ် ဆၢတဲာ်လီၤဒ်န့ၣ်လီၤန့ၣ် အဝဲကဆှၢထီၣ်ဝဲဒၣ်လံာ်ပတံထီၣ်ဆူပဒိၣ်န့ၣ် လိၣ်ဝဲဒၣ်တၢ်မနုၤလဲၣ်န့ၣ်နီၤ လိၣ်ဝဲဒၣ်တၢ်သးလီၤပလိာ် ခီပညီန့ၣ် ပကညီဖိခဲလၢာ်န့ၣ် ကဘၣ် ဝဲန့ၣ်သးလီၤပလိာ်လီၤန့ၣ် ပှၤဟ့ၣ်ဝဲဒၣ်မူဒါလၢ အဝဲန့ၣ် Johnson Dupont-May, Johnson Dupont-May အီၤန့ၣ် ဖဲန့ၣ်အခါန့ၣ် အကဲဝဲဒၣ် အောက်လွှတ်တော်အမတ်တဂၤ, ပတဲလၢန့ၣ် ပှၤတဂၤလၢအမၤတၢ်လၢ ဆူထ့ကဒီး တၢ်က့န့ၣ် အကဲဝဲဒၣ်လၢ ဝဲန့ၣ် လၢ House of Representative နီၤ အဝဲန့ၣ် အောက်လွှတ်တော်အမတ်တဂၤလီၤန့ၣ် ပှၤဟ့ၣ်အမူဒါလၢ ကဘၣ်ထၢဖှိၣ်ဝဲဒၣ် information ခဲလၢာ်လီၤန့ၣ် တၢ်ကဆၢတဲာ်ဝဲဒၣ်လၢကညီနံၣ်ထီၣ်သီလၢတၢ်ကမၤလၢမုၢ်နံၤဒ်န့ၣ်လဲၣ်နီၤ. လီၤအဝဲန့ၣ် အီၤဒီး အဝဲအီၤန့ၣ်ပှၤတီအူဖိတဂၤ အဝဲက့ၤထီၣ်လၢတီအူန့ၣ် လီၤအဝဲက့ၤဃ့တၢ်မၤစၢၤလၢသရၣ်မိၢ်လိၤ, အန့ၣ်သရၣ်မိၢ်လိၤန့ၣ် အဝဲမၤစၢၤလီၤန့ၣ် အဝဲထၢဝဲဒၣ် information ခဲလၢာ်လၢကီၢ်ပယီၤဒီဘ့ၣ်, အဝဲလၢထံတၢ်ဆွ့ဘၣ်န့ၣ် ပှၤဟံးန့ၢ်ဝဲဒၣ် information လၢ အဝဲန့ၣ် မၤဘၣ်ခ့အအိၣ် အဝဲမ့ၢ်ဝဲဒၣ်ပှၤမိၢ်ထံးဖိတဂၤ ဒီးအဝဲကွဲးဒၣ်ဘၣ်ဃးဒီးမိၢ်ထံးဖိအတၢ်စံၣ်စိၤတဲစိၤဒီး အဝဲန့ၣ် မိၢ်ထံးဖိသ့ၣ်တဖၣ်မၤနၢၤထီၣ်သီအဂ့ၢ်, ဒီးပှၤခံဂၤတဂၤ အ information ဟဲဝဲဒၣ်လၢ သရၣ်ယၤနံၤ, သရၣ်ယၤနံၤန့ၣ် အိၣ်ဝဲဒၣ်လၢတဘူၣ်စ့ပၣ်ကိန့ၣ်နီၤ, အကဲအိၣ်ဝဲဒၣ်လၢယမံၤပှၢ်သ့ၣ်တဝီ, အကဲပှၤလၢထံတၢ်ဆွ့တပၤဘၣ်, အဝဲန့ၣ်ကွဲးဒၣ်ကညီအလံာ်နံၤလံာ်လါစ့ၢ်, ဒီး ပှၤသၢဂၤတဂၤန့ၣ် အဝဲဟံးန့ၢ်ဝဲဒၣ်လၢပယီၤသရၣ်တဂၤ, သရၣ်တဂၤန့ၣ် အမံၤလၢအူဖိကၠါ အဝဲကွဲးဝဲဒၣ်ကယဲၢ်ယၤစ့န့ၣ် အဝဲကွဲးအံၤ, အဃိန့ၣ်ဒီးပှၤဟံးဝဲဒၣ်တၢ်ကွဲး information ဖဲန့ၣ်, ဒီးလွံၢ်ဂၤတဂၤန့ၣ် သရၣ် Gross အဝဲန့ၣ် အဲကလံး, အဝဲန့ၣ်အသရၣ်တဂၤလၢအကွဲးဘၣ်ဃးဒီးကညီဖိအထူသနူအလုၢ်အလၢ်, ဒီးပှၤယဲၢ်ဂၤတဂၤန့ၣ် မ့ၢ်ဝဲဒၣ်အူမီၤရွှ့ၣ် လၢအဝဲန့ၣ် အကွဲးဒၣ်ဘၣ်ဃးဒီး ပှၤဘူၣ်ဒးဖိ ကညီဘူၣ်ဒးဖိသ့ၣ်တဖၣ်အလံာ်နံၤလံာ်လါ, အဝဲအိၣ်ဝဲဒၣ်လၢမ့ၢ်နါနွဲၣ်သဝီ, မ့ၢ်နါနွဲၣ်သဝီန့ၣ် ဒ်လၢဖၣ်ပူၣ်တပၤဒီး မ့ၢ်တဲန့ၣ်အဘူးဒီး အဝဲပသးပှၢ်သးမၠးသဝီလီၤ, လၢနါကိၢ်ခံနါကိၢ်ထၣ် ဖဲတၢ်တဖှ့ၣ်တခီန့ၣ်လီၤ အဝဲလှုပ်ရှားဖဲန့ၣ်, ပှၤဟံးန့ၢ်အဝဲဒၣ် information ဒီးလဲၤဒီးဆူမဲာ်ညါတဂၤန့ၣ် သရၣ်လီရွှ့ၣ်, သရၣ်လီရွှ့ၣ်ဖဲန့ၣ်အခါန့ၣ် အဟဲမၤတၢ်သးခုကစီၣ်လၢ အဝဲန့ၣ် ကီၢ်ကၠီၣ်တဲၣ်ပူၤလၢယဟဲန့ၣ် ဖဲန့ၣ် ဝ့ၢ်လၢဟ့န့ၣ် ဝ့ၢ်လၢဟ့ခဲအံၤပကိးလၢတၢ် တၢ် province လၢညါန့ၣ် ပကိးလၢယဟဲနီၤ, အဝဲပှၤဟံးန့ၢ်ဝဲဒၣ် အဝဲန့ၣ်ကွဲးဒၣ်ဘၣ်ဃးလၢ ကညီဖိလၢအိၣ်လၢကၠီၣ်တဲၣ်တဖၣ်န့ၣ် အမၤနၢၤထီၣ်သီဒ်လဲၣ်ဒ်လဲၣ်အဂ့ၢ်, ဒီးတကးဒံးဘၣ်န့ၣ် ပှၤဆှၢဒီးခၢၣ်စးလဲၤလီၤဆူကွဲၢ်ကဘီခီၣ်ထံး ဒ်သိးလၢထံကၠီၤဒီးလၢမၠၣ်ပ့ၤဒီးလၢဝဲန့ၣ် ခလိာ်သဝီနီၤ လၢကွဲၢ်ကဘီခီၣ်ထံး ပှၤလဲၤကဲဖိသ့ၣ်တဖၣ်မၤနၢၤထီၣ်သီ, ဘၣ်န့ၣ် တၢ်ထၢဖှိၣ် information ခဲလၢာ်လီၤန့ၣ် တၢ်ဆှၢထီၣ်ဆူ KNA အတၢ်အိၣ်ဖှိၣ်အလီၢ်န့ၣ်လီၤန့ၣ် အဝဲသ့ၣ် ပာ်ဖှိၣ်ဝဲဒၣ်လီၤန့ၣ် အိၣ်ဖှိၣ်သကိးလီၤန့ၣ် တၢ်ဆှၢနုာ်ဟဲလီၤဝဲဒၣ်သၢထံၣ်, ပကမၤဝဲဒၣ် တၢ်ဆှၢနုာ်ဟဲဝဲဒၣ်သၢထံၣ် ပကမၤဝဲဒၣ်ကညီနံၣ်ထီၣ်သီန့ၣ် တနံၤဃီဒီးခရံာ်အနံၣ်ထီၣ်သီလီၤ. အကဲဝဲပှၤရိမ့ၤဖိအ calendar န့ၣ် ခီပညီ January 1 သီ, ခံတဘီတဘီန့ၣ် ပကမၤနံၣ်ထီၣ်သီန့ၣ် အကဲဝဲဒၣ်တနံၤဃီဒီး သရၣ်ယူဒၤသးဟဲစိာ်ဝဲဒၣ်တၢ်သးခုကစီၣ်ဆူကီၢ်ပယီၤပူၤလီၤ. ဒီးသၢထံၣ်တထံၣ်န့ၣ် တၢ်ဆှၢနုာ်ဟဲလီၤဝဲဒၣ်လၢ ပကမၤနံၣ်ထီၣ်သီ ကညီနံၣ်ထီၣ်သီန့ၣ် ပကပာ်ပနီၣ်တနံၤဃီလီၤ. လၢညါန့ၣ် တအိၣ်တနံၤဃီဘၣ်အဃိန့ၣ် ပာ်ဃီတနံၤဃီလၢ အမ့ၢ်ဝဲဒၣ်ပျၢ်ဒိၣ်လါထီၣ်တသီလၢအမ့ၢ်ဝဲဒၣ် သလ့ၤလါထီၣ်တသီလီၤန့ၣ် အဝဲအိၣ်ဝဲဒ်န့ၣ်, ဒီးတၢ်တဲနၤတဲယၤတဲဒၣ်ပှၤကညီဖိန့ၣ် ဟဲလၢမိၢ်ထံးပၢ်ထံးဒီးစှီၤဒီးလၢကညီလၢကစၢၢ်ခိၣ်လီၤန့ၣ် ပှၤတဲသကိးလီၤန့ၣ် တၢ်ဆၢတဲာ်ဟဲအိၣ်ထီၣ်တခါ ပကမၤဝဲဒၣ်ကညီနံၣ်ထီၣ်သီ အမုၢ်နံၤလၢ ပျၢ်ဒိၣ်လါထီၣ်တသီလီၤ. ပျၢ်ဒိၣ်လါထီၣ်တသီန့ၣ် ဘၣ်မနုၤလဲၣ်န့ၣ် တၢ်ဂ့ၢ်မိၢ်ပှၢ်အိၣ်ဝဲဒၣ်လီၤ. ပျၢ်ဒိၣ်လါထီၣ်တသီန့ၣ် မ့ၢ်ဝဲဒၣ်ကညီစှီၤ သလ့ၤလါထီၣ်တသီ, ဒီးလၢကညီဖိအီၤန့ၣ် ထံးခီၣ်ဖိ လၢထံးခီၣ်ဖိန့ၣ် အဝဲထီၣ်ဝဲတသီ, အဃိန့ၣ်ဒီး အဝဲသ့ၣ်န့ၣ် ဆှၢနုာ်ဝဲဒၣ်ဒ်န့ၣ် ဒီးတၢ်ကွၢ်ကဒါက့ၤဒီးန့ၣ် တၢ်လၢအဝဲန့ၣ် ပျၢ်ဒိၣ်လါထီၣ်တသီန့ၣ် တဘၣ်ဘျးဒီး တၢ်ဘူၣ်တၢ်ဘါနီတမံၤတၢ်ဘၣ်. နမ့ၢ်မၤလၢအဝဲန့ၣ် သရၣ်ယူဒၤသးဟဲနုာ်လီၤလၢ ဟဲစိာ်တၢ်သးခုကစီၣ်လၢကီၢ်ပယီၤအပူၤန့ၣ်ဒီး အဘျးဒီးတၢ်ဘူၣ်တၢ်ဘါ, နမ့ၢ်ဒိးဒၣ်အံၤဒီး အဝဲန့ၣ် နမ့ၢ်ဟံးလၢခရံာ်နံၣ်လံာ်နံၣ်လါတဘျးဒီးတၢ်ဘူၣ်တၢ်ဘါအဃိန့ၣ် တၢ်ဃုထၢဝဲဒၣ်လါတနံၤ လါထီၣ်တသီအံၤဒီး မ့ၢ်ဝဲဒၣ်လါတနံၤလၢ လါတလါလၢ ပှၤကညီဖိလၢအမၤဖဲးခုးဖဲးသံးမၤဆံးသ့ၣ်တဖၣ်န့ၣ် အတၢ်မၤဝံၤန့ၣ် အဝဲသ့ၣ် ပတဲလၢန့ၣ် ကိးထီၣ်ထိၣ်ကိးထီၣ်လံၣ်လီၤန့ၣ် အီၣ်ဝဲဒၣ် ဝဲန့ၣ်ဘုသီခိၣ် ဆၢကတီၢ်ဒီး လါသလ့ၤထီၣ်န့ၣ် အဝဲသ့ၣ်စးထီၣ်ဝဲဒၣ်တၢ်မၤလၢနံၣ်အသီတနံၣ်လၢဘၣ်ဃးလၢတၢ်ဆၣ်ဒူဆၣ်သံၣ်အဃိန့ၣ်ဒီး ပှၤအါဂၤသးလီၤပလိာ်လီၤ. အဝဲသ့ၣ်ကွဲးဝဲဒၣ် လ့ၤပတံထီၣ်တဘ့ၣ်, လ့ၤပတံထီၣ်တဘ့ၣ်န့ၣ် အဝဲလၢကလီၤဝါကျိာ်န့ၣ်ကွဲးဒၣ် The Karen New Year, The Karen New Year ဝဲ Recognition Bill နီၣ်ဂံၢ် number 26 of 1937 တၢ်ပာ်ပနီၣ်န့ၢ်ကညီနံၣ်ထီၣ်သီ အလ့ၤပတံထီၣ်နီၣ်ဂံၢ် 26 လၢ 1937 နံၣ်, အဝဲသ့ၣ်ဆှၢထီၣ်လၢ ဝဲဘျီၣ်ဒိၣ်ပူၤလီၤ, ဆှၢထီၣ်လၢ Stuttgart လီၤ. သနာ်က့န့ၣ် ပြဿနာအိၣ်တခါန့ၣ် ပှၤကညီဖိန့ၣ် လၢကီၢ်ပယီၤဖဲန့ၣ်အစိၤန့ၣ်န့ၣ် ကီၢ်ပယီၤန့ၣ် အဝဲန့ၣ် ပၣ်တံၣ်အိၣ်ခံဒူၣ်, ပၣ်တံၣ်အိၣ်ခံဒူၣ်န့ၣ် ပၣ်တံၣ်အဝဲတဒူၣ်န့ၣ် တီခိၣ်ရိၣ်မဲအီၤလၢအူပူၣ်, ဒီးအဝဲတဒူၣ်န့ၣ် ဘၣ်တၢ်တီခိၣ်ရိၣ်မဲအီၤလၢ ဝဲန့ၣ် ပတဲလၢ Doctor Burma, ဒီးပှၤကညီဖိန့ၣ် အိၣ်လၢပၣ်တံၣ်ခံဒူၣ်ပူၤလီၤ. ဒီးလၢပၣ်တံၣ်လၢဝဲန့ၣ် အူပူၣ်အပၣ်တံၣ်န့ၣ် အကဲဝဲဒၣ် ပၣ်တံၣ်လၢအပၢတၢ်, ဘၣ်န့ၣ်ဘၣ်မး party န့ၣ် party လၢအဝဲန့ၣ် opposition party အဃိန့ၣ် ပှၤကညီဖိန့ၣ်န့ၣ် လၢ party တဒ်သိးဘၣ်လီၤန့ၣ် တဲအါကိၢ်အါလိာ်သးလီၤန့ၣ် ဒ်သိး party လၢအိၣ်လၢအူပူၤပူၤန့ၣ် ဒ်သိးအဝဲန့ၣ် ပီၢ်ရီစီဖိဆံးသ့ၣ်န့ၣ်တူၢ်လိာ်, နာ်က့ဒီး party အိၣ်လၢအဝဲ Doctor ဘၣ်မး အဝဲအပူၤပှၤကညီဖိသ့ၣ်တဖၣ်န့ၣ် ပှၤကညီခိၣ်နၢ်သ့ၣ်တဖၣ်န့ၣ် တူၢ်လိာ်ဘၣ်, ဒ်သိးအဝဲန့ၣ် စီၤဖ့သါတနၤန့ၣ် ကီၢ်ခိၣ်စီၤဘးယဲၢ်တခွါသ့ၣ်န့ၣ် အဝဲသ့ၣ်တတူၢ်လိာ်ဘၣ်လီၤန့ၣ်ဧါ, လံာ်ပတံထီၣ်တဘ့ၣ် လဲၤတုၤဖဲဘျီၣ်ဒိၣ်လီၤယၤ, ပှၤတတဲလၢအဂ့ၢ်အကျိၤလီၤ အဝဲအိၣ်ဝဲဒ်န့ၣ်လီၤ. ဒီးဖဲန့ၣ်ဒီး အန့ၣ်န့ၣ် 1930 ဝဲဘျဲၣ်အပူၤတ့ၢ်န့ၣ် ဒီးဖဲန့ၣ်လီၤန့ၣ် ဖဲန့ၣ်အကတီၢ်ဟီန့ၣ် လၢဘျီၣ်ဒိၣ်ပူၤန့ၣ် အထက်လွှတ်တော်နီၤ, စတူးထ့ကၢၢ်အပူၤန့ၣ် လၢအဝဲန့ၣ် အထက်လွှတ်တော်ပကိးလၢ အဝဲန့ၣ် ပတဲလၢ upper house န့ၣ် ပှၤကညီအခိၣ်နၢ်အိၣ်ဝဲဒၣ်သၢဂၤ, ဒေါက်တာစၣ်စံးဖိတဂၤ, သရၣ်စၣ်ဘီတဂၤ, ဒီးအဝဲန့ၣ် သရၣ်ရွှေဘတဂၤ, အဝဲသ့ၣ်န့ၣ် အကဲဝဲလွှတ်တော်အမတ်, ဒီးဖဲန့ၣ်အခါန့ၣ် လွှတ်တော်အမတ်လၢအမ့ၢ်ဝဲဒၣ်သရၣ်စၣ်ဘီန့ၣ် အကဲစ့ၢ်ကီး KNA အဝဲအကရၢခိၣ်လီၤန့ၣ်, အဝဲထံၣ်ဝဲဒၣ်တၢ်တခါအံၤတဘၣ်ဘၣ်, အဝဲပတီၢ်ထီၣ်လံာ်တခါအံၤ အဝဲလီၤမၢ်ဖဲန့ၣ် အဝဲဟံးထီၣ်ဒၣ်မူဒါတခါန့ၣ်, အဝဲဟဲက့ၤကၠီၤဝဲန့ၣ် ပတံထီၣ်တဘ့ၣ်န့ၣ် လီၤကိးဖှိၣ်ကဒါလီၤ, ပဝဲကညီဒီကလုာ်ကရၢန့ၣ် ဟဲအိၣ်ဖှိၣ်ခဲလၢာ်, ပဘၣ်တဲသကိးလီၤ. Party လီၤဆီလၢပဒိၣ်ပူၤန့ၣ် တမ့ၢ်ပတၢ်ဂ့ၢ်ကီဘၣ်, တၢ်ဂ့ၢ်ကီန့ၣ် ပကညီဖိကဃူကဖိးလီၤ, ပဘၣ်လဲၤသကိးလီၤန့ၣ်လီၤန့ၣ်, အဝဲကညီဖိ party လၢအအိၣ်လၢ အထက်လွှတ်တော်မ့ၢ်ဂ့ၤ, အောက်လွှတ်တော်မ့ၢ်ဂ့ၤ, လၢအူပူၤ party မ့ၢ်ဂ့ၤ, ဒီးလၢ ဘၣ်မၤ party မ့ၢ်ဂ့ၤန့ၣ် ဟဲက့ၤအိၣ်ခဲလၢာ်လီၤန့ၣ် အသးလီၤပလိာ်လၢ ပကဆှၢထီၣ်ဒၣ်တၢ်ဂ့ၢ်အသီတဝီလီၤ. ဒီးအဝဲသ့ၣ်န့ၣ် party လီၤဆီန့ၣ် ပြဿနာတအိၣ်ဘၣ်, ပြဿနာအိၣ်န့ၣ် ပကညီဖိကဃူလီၤ, ပမ့ၢ်တဃူဘၣ်န့ၣ် ပတန့ၢ်ဝဲန့ၣ်တၢ်စံးဆၢဘၣ်လီၤ. အဝဲသ့ၣ်ဆှၢထီၣ်ဒၣ်အသဝီ, ဆှၢထီၣ်ဒီးသဝီလီၤန့ၣ် party ခံဘုလၢပှၤကညီလၢအအိၣ်လၢ party ခံဘုန့ၣ် အောက်လွှတ်တော်အမတ်န့ၣ် ဖဲန့ၣ်ပှၤကညီဖိအိၣ်12 ဂၤညါ, ပလၢလွှတ်တော်အမတ်အပူၤန့ၣ် လၢဘျီၣ်ဒိၣ် စတူးထ့ကၢၢ်အပူၤန့ၣ် ပယီၤအကလုာ်ဝံၤန့ၣ် ပှၤကညီဖိလီၤ. အဃိန့ၣ်ဒီး လွှတ်တော်ခံဒူၣ်လၢာ်န့ၣ်တူၢ်လိာ်လီၤန့ၣ် လွှတ်တော်ကိးဂၤဒဲးလၢပှၤကညီဖိလၢအအိၣ်လၢဘျီၣ်ဒိၣ်ပူၤကိးဂၤဒဲးန့ၣ် ပှၤကညီ 15 ဂၤန့ၣ် လၢတၢ်ဖီခိၣ်န့ၣ်သၢဂၤ လၢတၢ်ဖီလာ်န့ၣ် 12 ဂၤ 15 ဂၤလၢာ်န့ၣ် တူၢ်လိာ်လီၤန့ၣ်ယါ, ဘျီၣ်ဒိၣ်အ percent န့ၣ်အါလီၤန့ၣ် ဖဲန့ၣ်အခါန့ၣ် ဘၣ်မၤပဒိၣ်န့ၣ် အနၢၤဝဲဒၣ်အူပူၤ party အဃိန့ၣ် ကဲထီၣ်ပဒိၣ်လံ, န့ၣ် ဘၣ်မၤပဒိၣ်န့ၣ် တူၢ်လိာ်ဝဲဒၣ်အ cabinet နီၤ, အဝဲန့ၣ် ပတဲလၢအပၢဆှၢတၢ်ကမံးတံာ်န့ၣ် တူၢ်လိာ်ဝဲဒၣ်ကညီဖိ အလံာ်ဆှၢနုာ်တဘ့ၣ်အံၤ မ့ၢ်ကလၢပကိးလၢ တၢ်ပာ်ပနီၣ်န့ၢ်ကညီဖိအလံာ်ပတံထီၣ်အံၤန့ၣ် နံၣ်ထီၣ်သီလံာ်ပတံထီၣ်အံၤန့ၣ် အဝဲသ့ၣ်တူၢ်လိာ်ဝဲကနၤ န့ၣ် ဆှၢထီၣ်က့ၤဝဲဒၣ်ဆူ အဝဲန့ၣ် အဝဲန့ၣ် ကီၢ်ခိၣ်ခၢၣ်စး စီၤပၤခၢၣ်စး ဖဲန့ၣ်အခါန့ၣ် ကီၢ်ပယီၤန့ၣ် ဘၣ်တၢ်ပၢလၢ British အဃိန့ၣ်န့ၣ် အအိၣ်ဝဲဒၣ်ဒီးစီၤပၤခၢၣ်စးတဂၤ ပယီၤကိးဒၣ်လၢ ဘုရင်ခံ အဝဲန့ၣ် ကိးဒၣ်လၢ Governor General နီၤ, အကဲဝဲဒၣ် ပှၤတဂၤန့ၣ်န့ၣ် အမ့ၢ် sign မ့ၢ်ဝံၤလီၤဝံၤလီၤ, ဒီးဖဲန့ၣ်အခါန့ၣ် ပတဲလၢန့ၣ် Governor General န့ၣ် မ့ၢ်ဝဲဒၣ် Sir Archibald de Cochrane နီၤ, အဝဲထံၣ်လီၤဝဲဒၣ်ကညီဖိအလံာ်ပတံထီၣ်လၢ ဃ့ထီၣ်ဝဲဒၣ်လၢကညီနံၣ်ထီၣ်သီန့ၣ် တၢ်ကဘၣ်ပာ်ပနီၣ်လၢ ပဒိၣ်အတၢ်ဆၢတဲာ်အပူၤလၢအမ့ၢ်ဝဲဒၣ် နံၤသဘျ့တနံၤလၢအဖိးဒီးတဲစးလီၤန့ၣ် အဝဲ ပာ်ဂၢၢ်ပာ်ကျၢၤန့ၢ်ဝဲဒၣ်လီၤအဃိန့ၣ်ဒီး 1937 နံၣ်န့ၣ် ကညီဖိမၤန့ၢ်ဝဲဒၣ် တၢ်ခွဲးတၢ်ယာ်လၢ ကညီနံၣ်ထီၣ်သီအံၤ တၢ်ပာ်ပနီၣ်ဒ်သိး အမ့ၢ်ဝဲနံၤသဘျ့တနံၤလၢကီၢ်ပယီၤပူၤလၢအဖိးဒီးတဲစးလီၤန့ၣ် အဝဲဘၣ်တၢ်သ့ၣ်ညါဒ်န့ၣ်, ဒီးအဃိန့ၣ်ဒီး အဝဲ 1938 နံၣ် လါ January 1 သီန့ၣ် အဘၣ်တနံၤဃီလၢလါတနံၤထီၣ်အဃိန့ၣ်ဒီး ကညီဖိလၢကီၢ်ပယီၤခဲလၢာ်န့ၣ် အဝဲသ့ၣ်ပာ်ဖှိၣ်ထီၣ်အသးမၤဒၣ်ကညီနံၣ်ထီၣ်သီဃူဃူဖိးဖိးဖဲဝ့ၢ်တကူၣ်ပူၤန့ၣ် အဝဲကွဲမုာ်ဝဲဒၣ်ဒီးကီၢ်ပယီၤခိၣ်နၢ်လီၤ ဒုးအီၣ်ဝဲဒၣ် ကီၢ်ပယီၤခိၣ်နၢ် အဝဲကီၢ်ပယီၤခိၣ်နၢ်က့ဒၣ်န့ၣ် ပဒိၣ်ဒီး အကဲကိးလီၤဝါပၢ် ပှၤကညီပၢ် ပယီၤပၢ်မး ခိၣ်နၢ်လၢထံကီၢ်ခိၣ်နၢ်လၢန့ၣ် အဝဲဒုးအီၣ်ဝဲဒ့နၢ ဒီးအဝဲသ့ၣ်မၤဝဲနံၣ်ထီၣ်သီအိၣ်ဒီးတၢ်ဂဲၤလိာ်ကွဲ ဒီးတၢ်သူၣ်ဝံၣ်သးဆၢနီၤ, လီၤန့ၣ် ဒ်သိးတၢ်ထူတၢ်သ့ၣ် တၢ်ဂဲၤလိာ်ကွဲအကလုာ်ကလုာ်ဒီးပတဲဒ်န့ၣ်, ဒီးတကးဒံးန့ၣ် အိၣ်ဝဲဒၣ်ဒီးအလံာ်ဟ့ၣ်ယုၢ်နီၤ, လံာ်ဟ့ၣ်ယုၢ်တဘ့ၣ်န့ၣ် ဘၣ်တၢ်ကွဲးလၢ Karen National Association ဒီး ဘၣ်တၢ်လဲၤဖးထီၣ်ဝဲဒၣ်န့ၣ် လၢစီၤစံးန့ၣ်လူၤနံၤနီၤ, အကဲဝဲမ့ၢ်ဝဲဒၣ် ပှၤကညီအဝဲ politician တဂၤ, ဒီးအကဲဝဲဒၣ်ပှၤကူၣ်ဘၣ်ကူၣ်သ့တဂၤ, အလီၤန့ၣ် အဝဲလဲၤဖးထီၣ်ဝဲဒၣ်ကညီနံၣ်ထီၣ်သီအလံာ်ဆၢဂ့ၤဆၢဝါအံၤလၢ တၢ်ရၤလီၤတၢ်ကလုၢ်သန့နီၤ, အကဲဝဲဒၣ်လၢ ဝဲန့ၣ် broadcast station တမ့ၢ်လၢတဲယိယိဘၣ် လၢတၢ်ကလုၢ် တၢ်ရၤလီၤတၢ်ကလုၢ်သန့ ဒီးအဝဲဆၢဂ့ၤဆၢဝါဒၣ်ကညီဖိဒီကလုာ်န့ၣ်လီၤ. ဒီးအဃိန့ၣ်ဒီး မ့ၢ်ဝဲဒၣ် 1900 အဝဲန့ၣ် 38 နံၣ်န့ၣ် မ့ၢ်ဝဲဒၣ်တၢ်မၤဝဲဒၣ်ကညီဖိ အနံၣ်ထီၣ်သီလၢအဖှိၣ်ဒီးသဲစးအဆိကတၢၢ်တဘျီအဃိန့ၣ် တနံၤညါအံၤ သုကကွၢ် သုကထံၣ်ဝဲဒၣ်ပိာ် 17 ဝီတဝီ, အဝဲန့ၣ်န့ၣ် တနံၤညါအံၤ တနံၤညါန့ၣ် တနံၣ်အံၤမ့ၢ်ဒၣ် 2004 နံၣ်အဃိန့ၣ် ကဘၣ်အိၣ်ဝဲဒၣ် 86 ဝီတဝီလီၤ. နတနံၣ်ညါန့ၣ် အိၣ်ခံဝီအဃိန့ၣ် ကဲထီၣ်ဝဲဒၣ်ပိာ် 17 ဝီတဝီ အတၢ်ဂ့ၢ်မိၢ်ပှၢ်န့ၣ်ဒ်န့ၣ်လီၤ. အဃိန့ၣ် အဝဲအံၤ ဝဲ ယတဲပၠးသုဘၣ်ဃးလၢကညီဖိအနံၣ်ထီၣ်သီအံၤဝဲအံၤန့ၣ် လၢကီၢ်ပယီၤပူၤန့ၣ် အဖှိၣ်ဒီးသဲစး ကဲဝဲဒၣ် public holiday နီၤ, ဘၣ်တၢ်ပာ်ပနီၣ်လၢပဒိၣ်ကနၤလီၤနီၤ. သနာ်က့ဒီး ဖဲ နေဝင်းထီၣ် နေဝင်းသိမ်းအာဏာစိၤန့ၣ် ပှၤကညီဖိမၤဝဲဒၣ်နံၣ်ထီၣ်သီန့ၣ် အတအဲၣ်ဝဲအါလၢၤဘၣ်. သနာ်က့န့ၣ် ပှၤကညီဖိခိၣ်နၢ်လၢအအိၣ်လၢဝ့ၢ်တကူၣ်ပူၤ လၢဝဲလၢကီၢ်ပယီၤပူၤန့ၣ် ကၢ်သိးသရၣ်သးထိသ့ၣ် အဝဲန့ၣ် မၤ James ထိအီၤသ့ၣ်နီၤ အကဲဝဲဒၣ် KNU အဝဲန့ၣ် အနဲၣ်ရွဲၣ်လီၢ်လံၤဝဲန့ၣ် တၢ်ဝဲအံၤန့ၣ် ဘၣ်တၢ်ဆၢတဲာ်ဝဲဒၣ်လၢပဒိၣ်ပူၤလၢအအိၣ်ဒီးအဝဲန့ၣ် ပယီၤကိးဒၣ်လၢ ပြဒန်း နီၤ အကဲတၢ် recognize လီၤတံၢ်အဃိန့ၣ် ပကဘၣ်န့ၢ်ဝဲနံၤတဘ့ၣ်လီၤ. ဒီးပကဘၣ်ထုးထီၣ်တၢ်ခွဲးတၢ်ယာ်အိၣ်လၢထုးထီၣ်နီၣ်တယၢ်လီၤ. နယါဒ် နေဝင်းစိၤအီၤန့ၣ် အဲၣ်ဒိးဒၣ်လၢပှၤထုးထီၣ်နီၣ်တယၢ်န့ၣ် ထုးဃုာ်ဒီးဝဲထံကီၢ်နီၣ်တယၢ်, ထံကီၢ်နီၣ်တယၢ်ကဘၣ်ထီ, နယါဒ်တၢ်ဂ့ၢ်ကီတအိၣ်ဘၣ် တၢ်ထုးထီၣ်ယါန့ၣ် နကညီဖိန့ၣ် အကဲဝဲဒၣ်အနံၣ်ထီၣ်သီန့ၣ် ဘၣ်တၢ်မၤဘၣ်အီၤတုၤလၢမုၢ်မဆါတနံၤလီၤ. ဒီး 1950, 1953 န့ၣ် ကညီကီၢ်စဲၣ်အိၣ်ထီၣ်ဘျီန့ၣ် ကညီကီၢ်စဲၣ်အပူၤန့ၣ် တၢ်မၤဝဲ ကညီနံၣ်ထီၣ်သီလီၤဘီလီၤမုၢ်လီၤ. အဃိန့ၣ် ကညီနံၣ်ထီၣ်သီန့ၣ် ဒ်သိးကကဲထီၣ်ဝဲဒၣ်တၢ်လၢ နံၣ်ထီၣ်သီလၢအဖှိၣ်ဒီးသဲစးလၢအကဲနံၤသဘျ့လီၤဆီတနံၤလၢကီၢ်ပယီၤပူၤန့ၣ် ပခိၣ်ပနၢ်ရၢန့ၣ် ဘၣ် fight ဝဲနီၤ ဘၣ်ဒုးဝဲလီၤ. ဒုးဝဲတကးဒံးဘၣ်န့ၣ် တၢ်ဃူကိၤလီၤပလိာ်မ့ၢ်တအိၣ်ဘၣ်န့ၣ်နီၤ အကဲဝဲဒၣ် ပဒုးအီၤတန့ၢ်ဘၣ်နီၤ အကဲဝဲ အဃိန့ၣ်ဒီး အဝဲသ့ၣ်အိၣ်ဘၣ်ထိၣ်ဃူထိၣ်ဖိးအသးလီၤန့ၣ် အဝဲန့ၢ်ဝဲဒၣ်လီၤ. အဃိဒီးအနံၤသဘျ့ဒ်အံၤတနံၤန့ၣ် နံၤဒိၣ်နံၤထီဒ်အံၤတနံၤန့ၣ် ပခိၣ်ပနၢ်ဘၣ် fight ဝဲအဃိန့ၣ် ပဝဲလၢတနံၤညါအံၤ ပပာ်လုၢ်ပာ်ပှ့ၤအီၤ သုဝဲဒၣ်လၢသုဟဲဆ့ၣ်နီၤတနံၤညါအံၤ သုဟဲမၤလၤကပီၤ သုပာ်လုၢ်ပာ်ပှ့ၤအီၤ အကဲဝဲဒၣ် အဝဲန့ၣ် အကဲမ့ၢ်တၢ်လၢအလၤ အဝဲန့ၣ်အိၣ်ဒီးအလၤကပီၤဒိၣ်မးတခါလီၤ. အဃိန့ၣ်ဒီး ယတၢ်ဂ့ၢ်ဝဲအံၤကတၢၢ်ဖဲအံၤလီၤ. အဃိန့ၣ် ပဝဲဒၣ်တနံၤညါပချုးန့ၢ်ဒၣ် 2794 နံၣ်လံ. အဃိန့ၣ်ဒီး တၢ်လၢယအဲၣ်ဒိးတဲတနံၤညါအံၤနီၤ Karen National Association န့ၣ် လၢပသိးပကျါန့ၣ် တအိၣ်လၢၤဘၣ်. တၢ်လၢအိၣ်လၢပသိးပကျါခဲအံၤန့ၣ်နီၤ အဝဲ ပသရၣ်မုၣ်ခုၣ်အါဖီအတီခိၣ်ရိၣ်မဲခဲအံၤန့ၣ် အဝဲ KCN နီၤ အိၣ်လၢပသိးပကျါလီၤ. အဃိန့ၣ်ဒီး ပတၢ် ပတဲလၢပကညီအလုၢ်အလၢ်သနူဝဲအံၤန့ၣ်နီၤ ပဝဲ KCN ကရၢဖိခဲလၢာ် ဃုာ်ဒီးပှၤလၢအဘၣ်မူဘၣ်ဒါခဲလၢာ် ပကပၢၤဃာ်အီၤန့ၣ် မ့ၢ်ဝဲဒၣ် ယတၢ်ကတိၤဟံးဘါဒီးတဲပၠးသုဘၣ်ဃးကညီနံၣ်ထီၣ်သီလၢတဂီၤညါအံၤလီၤ. တၢ်ဘျုးဒိၣ်မးနီၤ.